ကဲ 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 အဝဲဒၣ်ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, ယဆိကမိၣ်သးတနံၤညါအံၤဒုး တၢ်ကစီၣ်လၢအမံၤဒိၣ် တၢ်ကစီၣ်လၢအမံၤဟူဒုး ဒီပုၢ်ဒီဝဲၢ်သ့ၣ်တဖၣ်ကပာ်သူၣ်ပာ်သးတၢ်ခီ, ဘၣ်ထွဲဘၣ်ဃးလိာ်သးဒီးတၢ်ဃုထၢထီၣ်ဝဲဒၣ်ခိၣ်နၢ် လၢအသီလၢကီၢ်သူလ့ၤပူၤန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်ဖးဒိၣ်တခါ လၢယိၤတၢ်ကစီၣ်သနာ်က့န့ၣ် လီၤဝဲဒၣ်တခါစ့ၢ်ကီး, ဘၣ်ဆၣ်သနာ်က့ဒီးန့ၣ်ဒီး ယတဟံးန့ၢ်လၢယိၤတၢ်ကစီၣ်တခါန့ၣ်ဘၣ်, ခီဖျိလၢကွဲးဝဲဒၣ်တအဲၣ်ထီၣ်ဘၣ်. အဃိန့ၣ်ဒီး ယဟံးန့ၢ်က့ၤဝဲဒၣ်လၢကညီတၢ်ကစီၣ်လီၤ, လၢ KIC ကညီတၢ်ကစီၣ်, အဝဲဒၣ် KIC ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီတဲဝဲ 17 ဘျီတဘျီ Congress ပဒိၣ်စီၤကွဲၤထူဝ့ ကဲထီၣ် KNU ကရၢခိၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, ဒီးယဆိကမိၣ်ပှၤလၢအလူၤတၢ်ကစီၣ်သ့ၣ်တဖၣ်ဒီးကသ့ၣ်ညါဝဲဒၣ်လံ, လၢပဒိၣ်စီၤကွဲၤထူဝ့န့ၣ် ကဲထီၣ်က့ၤဝဲဒၣ်ကရၢခိၣ်, ကဲထီၣ်က့ၤဝဲဒၣ်လၢဖုမူတူၢ်အလီၢ်, ပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤ, တၢ်ကစီၣ်န့ၣ်ဒီး KIC ကွဲးလီၤဝဲဒၣ်ဖဲတနံၤညါအံၤလီၤ, လါမ့ၤ 3 သီ 2023, တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်အခိၣ်တီဖီလာ်ဒ်အံၤ တဲဝဲဒၣ်လါမ့ၤ 2 သီအနံၤ KNU ကညီဒီကလုာ်စၢဖှိၣ်ကရၢ ဆဲးမၤဝဲ 17 ဘျီတဘျီ လီၢ်ခၢၣ်သး Congress တၢ်ဃုထၢ, ဒီးတၢ်ဃုထၢအံၤအပူၤ ပဒိၣ်စီၤကွဲၤထူဝ့ ကဲထီၣ်ဝဲ KNU ကရၢခိၣ် 10 ဂၤတဂၤ အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်, အနီၢ်ကီၢ်န့ၣ် အတၢ်ဃုထၢန့ၣ် လၢမဟါတနံၤလံ, ဖဲလါထီၣ် 2 သီတဲဝဲဒၣ် ဘၣ်ဆၣ်သနာ်က့ဒီးန့ၣ်ဒီး ကဲထီၣ်ဝဲဒၣ်တၢ်ကစီၣ် လၢတၢ်တနံၤညါအံၤလီၤ. ကညီဒီကလုာ်စၢဖှိၣ်ကရၢတဲဝဲဒၣ် မၤဝဲဒၣ် Congress 17 ဘျီတဘျီန့ၣ် ပှၤလၢအကဲထီၣ်က့ၤဝဲဒၣ် ကရၢခိၣ် ကီၢ်သူလ့ၤအကရၢခိၣ်န့ၣ် မ့ၢ်ဝဲဒၣ် ပဒိၣ်စီၤကွဲၤထူဝ့န့ၣ်လီၤ. ဒီးမ့ၢ်ဝဲဒၣ် ပှၤဖီၣ်ထီၣ်က့ၤဝဲဒၣ်မူဒါ အဂၤ 10 ဂၤတဂၤ, ခီပညီလၢအပူၤကွံာ်န့ၣ်ဒီး အိၣ်ဝဲဒၣ်ခွံဂၤလံ, ပဒိၣ်စီၤကွဲၤထူဝ့ဒီးကဲထီၣ်ဝဲဒၣ်ပှၤလၢအနီၣ်ဂံၢ် 10 ဂၤတဂၤန့ၣ်လီၤ. အဃိသတးန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, 17 ဘျီတဘျီ KNU Congress တၢ်ဃုထၢအံၤ ဘၣ်တၢ်စးထီၣ်မၤအီၤဖဲအပူၤကွံာ်လါအ့ဖြ့ၣ် 24 သီ လၢ KNU တၢ်ပၢဟီၣ်ကဝီၤတၢ်လီၢ်တတီၤ, ဒီးကီၢ်ရ့ၣ်သုးက့နွံဘ့ၣ်, သုးက့နွံဘ့ၣ်, သုးက့နွံဘ့ၣ်လၢာ်ခၢၣ်စး ဟဲထီၣ်ဝဲအဂၤ 100 ဘျဲၣ် ဒီးခၢၣ်စး 56 ဂၤ နုာ်လီၤဒိးဃုထၢအသးန့ၣ်လီၤ. ဖဲန့ၣ်လီၢ်ခံ တၢ်ဃုထၢထီၣ်ခိၣ်နၢ်သီတဖၣ်အံၤ လၢတၢ်ခူသူၣ်တၢ်ဖးအခါ ပဒိၣ်စီၤကွဲၤထူဝ့ လၢအဟံးတ့ဃာ်ကရၢခိၣ်ခံမူဒါအံၤ ကဲထီၣ်က့ၤဝဲကရၢခိၣ်န့ၣ်လီၤ. အခီပညီလၢအပူၤကွံာ်န့ၣ်ဒီး ပဒိၣ်စီၤကွဲၤထူဝ့ အဝဲကဲဝဲဒၣ် ကရၢခိၣ်ခံ, ကဲဝဲဒၣ် ဖုမူတူၢ်အခီၣ်ထံးတဂၤ, ဘၣ်ဆၣ်သနာ်က့ဒီးတၢ်တဘျီညါအံၤဒီး အဝဲဒၣ်ကရၢခိၣ်ခံန့ၣ် အဝဲကဲထီၣ်ဘၣ်က့ၤဝဲဒၣ်လၢ ကရၢခိၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ အခီပညီဒီးတၢ်ပှၤဃုထၢဝံၤလံ, ဘၣ်တၢ်နာ်န့ၢ်အီၤ, ဘၣ်တၢ်ပာ်ဂၢၢ်ပာ်ကျၢၤအီၤ အဃိသတးန့ၣ်ဒီး ခီဖျိလၢတၢ်နာ်န့ၢ်အီၤအဃိသတးန့ၣ်ဒီး ယဆိကမိၣ်သးလၢ အဝဲဒၣ်ကဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ်မူဒါလၢ မ့ၢ်တဲလိၤလိၤဖးဃၢညါ, ကီၢ်သူလ့ၤအတၢ်ဖံးတၢ်မၤအံၤ ယဆိကမိၣ်သးလၢတမ့ၢ်လၢတၢ်လၢအဘီၣ်တလီၢ်ဘၣ်, တၢ်လၢကဘၣ်ဃဲၣ်လီၤပှၤစဲး, တၢ်လၢကဘၣ်မၤဝဲဒၣ်န့ၣ်အိၣ်ဒီဒူၣ်ညါ, ကဘၣ်ကျဲၤဃူကျဲၤဖိးက့ၤတၢ်ဒီး အိၣ်က့ၤ, အဃိသတးဒီး ပမ့ၢ်ဘၣ်ကွၢ်ကဒါက့ၤ ပဒိၣ်ကွဲၤထူဝ့လၢညါန့ၣ်ဒီး ပှၤဆိၣ်အီၤပှၤထုအီၤတအိၣ်က့ၤ, ဘၣ်ဆၣ်သနာ်က့ဒီးမၤတဘၣ်ဘၣ်, တၢ်နကဲထီၣ်ခိၣ်နၢ်တဂၤဒီး နကဘၣ်တူၢ်တၢ်ကိးမံၤကိးယ့ဒဲးလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, Congress တၢ်ဃုထၢအပူၤ KNU ကရၢခိၣ်အလီၢ်န့ၣ် တၢ်ဃုထၢထီၣ်ဝဲပဒိၣ်စီၤကွဲၤထူဝ့, တၢ်ကဆဲးဃုထၢထီၣ်ကဒီးကရၢခိၣ်ခံ, နဲၣ်ရွဲၣ်ခိၣ်ကျၢၢ်, နဲၣ်ရွဲၣ်သဃဲၤတၢ ဒီးနဲၣ်ရွဲၣ်သဃဲၤခံသ့ၣ်တဖၣ်အံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. လီၤဂာ်ဘၣ်ယၤလၢပှၤဃုထၢထီၣ်ဝဲဒၣ်ဝံၤလံ, တၢ်သ့ၣ်တဖၣ်အံၤ ဘၣ်ဆၣ်သနာ်က့ဒီး ခီဖျိလၢတၢ်ကစီၣ်တကွဲးလီၤဝဲဒၣ်ဒံးဘၣ်အဃိန့ၣ်ဒီး ယတတဲပၠးညီတမူတကိးသ့ၣ်တဖၣ်ဒံးဘၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, KNU လီၢ်ခၢၣ်သး Congress လၢအဘၣ်တၢ်မၤအီၤခဲအံၤ, ဒီးကီၢ်ရ့ၣ်သုးက့နွံဘ့ၣ်လၢာ်ခၢၣ်စးတဖၣ် ဟဲထီၣ်ဝဲဒီးတီအူကီၢ်ရ့ၣ်သုးက့ခံ, ဒီးမုၢ်တြီၢ်ကီၢ်ရ့ၣ်သုးက့ယဲၢ်အခၢၣ်စး ဟဲထီၣ်ဝဲ Congress ဘၣ်ဆၣ် တနုာ်လီၤဟ့ၣ်တၢ်ဖး, တနုာ်လီၤဒိးဃုထၢအသးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်တခါအံၤသနာ်က့ ယဆိကမိၣ်သးလၢပဒိၣ်စီၤကွဲၤထူဝ့ အဝဲဒၣ်တဘၣ်ကွၢ်ကပၤဝဲဒၣ်ဘၣ်နီၤ. ယဆိကမိၣ်သးတၢ်လၢ အကကဲထီၣ်တၢ်လီၤမုၢ်လီၤဖးန့ၣ် ယဆိကမိၣ်သးလၢအဝဲကမ့ၢ်က့ၤဝဲဒၣ်အမူဒါတခါနီၤ လၢကဘၣ်ကျဲၤဃူကျဲၤဖိးက့ၤဝဲဒၣ် ယဆိကမိၣ်ဒ်န့ၣ်မ့ၢ်နီၤ. ဘၣ်မနုၤဃိသးလဲၣ် ယဆိကမိၣ်သးလၢ မ့ၢ်တကျဲၤဃူကျဲၤဖိးဘၣ်တၢ်တခါအံၤ ယကနၣ်ကဖးထီဖးယွဲဘၣ်ယၤ ယကနၣ်ကနၣ်ဃီတၢ်အံၤ နီၢ်ကီၢ်န့ၣ်ဒုး ပတဘၣ်သးနီၤ လၢတၢ်ကမၤသးနီတမံၤဘၣ်နီၤ တဲညီလိၤလိၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ ဒ်န့ၣ်အသိး အပူၤကွံာ်စှၤသီအခါစ့ၢ်ကီး ဘၣ်ဃး ခီကရဲးတၢ်ဃုထၢအဖီခိၣ်အံၤ KNU သုးက့ယဲၢ်ကွဲးဆှၢထီၣ်အတၢ်ထံၣ် တၢ်ဟ့ၣ်ကူၣ်လံာ်တဘ့ၣ်ဆူခီကရဲး အအိၣ်ဒံးအဂ့ၢ်န့ၣ် သ့ၣ်ညါဘၣ်လၢ KNU ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤအအိၣ်န့ၣ်လီၤ. အဝဲန့ၣ်ဒီးပနၢ်ဟူနီၤ ပှၤတဲလီၤအိၣ်တဂၤခံဂၤဘၣ်ဃးဒီးတၢ်ဂ့ၢ်တခါစ့ၢ်ကီးနီၤ မ့ၢ်မၤက့ၤသးဒ်လဲၣ် မၤက့ၤသးဒ်လဲၣ်ခီန့ၣ်ဒီး ပတနၢ်ဟူနၢ်ပှ့ၤလၢၤဘၣ်နီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ကီၢ်ရ့ၣ်သုးက့နွံဘ့ၣ်လၢာ်အကျါ မ့မ့ၢ်ကီၢ်ရ့ၣ်သုးက့ခံ မ့မ့ၢ်ကီၢ်ရ့ၣ်သုးက့ခံဘ့ၣ် ခၢၣ်စးတနုာ်လီၤဟ့ၣ်တၢ်ဖး တနုာ်လီၤဒုးဃုထၢသးဘၣ်. ဘၣ်ဆၣ်ခီဖျိ ကီၢ်ရ့ၣ်ခၢၣ်စးအဂၤတဖၣ် ခဲလၢာ်ဟဲထီၣ်ဝဲခီကရဲးအဃိ ဒ် KNU တၢ်သူၣ်ထီၣ်လီၤဆီအိၣ်ဝဲအသိး ခီဖျိပှၤဟဲထီၣ်တၢ်ဃုထၢ အိၣ် 75% ညါအဃိ တၢ်မၤဝဲတၢ်ဃုထၢအံၤန့ၣ်လီၤ. ဒ်သိးဒီးယတဲဖဲလၢညါတဘျီန့ၣ်လီၤ. အဝဲဒၣ် ပှၤနီၣ်ဂံၢ်နီၣ်ဒွးဒုး မ့ၢ်ထီၣ်ဘးဒုး တၢ်ဃုထၢလဲၤသးသ့, အမ့ၢ်တတုၤညီ 50% ဘၣ်ဒုး တၢ်ဃုထၢလဲၤသးတသ့ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ဒ်သိးဒီးယတဲန့ၣ်လီၤ. တၢ်ဂ့ၢ်တခါအံၤတကြၢးဘၣ်လၢ ပကဘၣ်ကွၢ်ကပၤလဲၤကပၤအီၤဘၣ်. တၢ်လၢတၢ်ပူၤလီၢ်န့ၣ် ကဲထီၣ်န့ၣ် နဘၣ်ကရီယါလီၤနီၤ. နပာ် ကန့ၣ်ယံာ်ယံာ်န့ၣ် တကူစါယါဘျါဘၣ် ကဲထီၣ်ဘၣ်နီၤ ဖးဒိၣ်ဖးထီထီၣ်နီၤ. အဃိသတးဒီးအဝဲန့ၣ် ကမ့ၢ်တၢ်လၢအလီၤဘၣ်ယိၣ်ကဒါက့ၤခါဆူညါဒိၣ်မး. ဝံၤဘျီန့ၣ်နီၤ ကွဲးကဒီးဝဲဒၣ်ခီကရဲးအပူၤ တချုးတၢ်ဃုထၢထီၣ် KNU ခိၣ်နၢ်ဒိၣ်ထီယဲၢ်ဂၤအံၤဒံးဘၣ်အခါန့ၣ် တၢ်ဃုထၢထီၣ်ဆိဝဲ ကတီၤဆိလီၢ်ခၢၣ်သးထီဘိကမံးတံာ် 45 ဂၤဝံၤ တၢ်ဆဲးဃုထၢထီၣ်ဝဲလီၢ်ခၢၣ်သးထီဘိကမံးတံာ် 45 ဂၤအံၤန့ၣ်လီၤ. ဖဲန့ၣ်ဝံၤအလီၢ်ခံ တၢ်ဟ့ၣ်တၢ်ဖးဃုထၢထီၣ်ခိၣ်နၢ်ဒိၣ်ထီယဲၢ်ဂၤသ့ၣ်တဖၣ်အံၤ ဒီးပၢဆှၢတၢ်ကမံးတံာ်ဖိဝဲၤကျိၤ ဘၣ်ထွဲခိၣ်နၢ်လၢအအိၣ်တ့ၢ်သ့ၣ်တဖၣ်အံၤ တၢ်က့ၤဃုထၢထီၣ်ဝဲန့ၣ်လီၤ. အဝဲန့ၣ်ဒ်အတီၢ်ဒ်အပတီၢ်နီၤ ဒ်တၢ်ပာ်ပနီၣ်ဒ်တၢ်ရဲၣ်တၢ်ကျဲၤပာ်လီၤ ဒ်တၢ်ဘျၢအိၣ်ပာ်အသိးနီၤ အဝဲဒၣ် လဲၤဝဲဒၣ်တဆီဘၣ်တဆီ တဆီဘၣ်တဆီဒီး ယဆိကမိၣ်သးတၢ်ဒုးကဝံၤဘၣ်ယၤလံနီၤ လီၤဂာ်ဘၣ်ယၤဒ်န့ၣ်. ဝံၤဘျီန့ၣ် ကွဲးဝဲဒၣ်ဒ်အံၤ အပူၤကွံာ် လါအ့ဖြ့ၣ် 29 သီအခါ ဖဲတၢ်ဟ့ၣ်တၢ်ဖးဃုထၢထီၣ်ကတီၤဆိလီၢ်ခၢၣ်သးထီဘိကမံးတံာ်တဖၣ်အခါန့ၣ် ခီဖျိတၢ်နုာ်လီၤမၤတံာ်တာ်တၢ်လၢ online အပူၤအဃိ ခီကရဲးတၢ်ဃုထၢတကဲထီၣ်လၢၤဘၣ် ဒီးက့ၤစးထီၣ်မၤကဒါဝဲဖဲလါမ့ၤ 1 သီ ဒီးဖဲန့ၣ် တၢ်က့ၤဃုထၢထီၣ်ကဒါခိၣ်နၢ်အသီတဖၣ်န့ၣ်လီၤ. အဝဲန့ၣ်ဒီးဒ်သိးဒီးယတဲပျးဂုာ်ဒီပုၢ်ဒီဝဲၢ်သ့ၣ်တဖၣ်လံ. ကွဲးကဒီးဆူမဲာ်ညါ ခီကရဲး 17 ဘျီတဘျီတၢ်ဃုထၢအပူၤန့ၣ် KNU ကရၢခိၣ် သုးခိၣ်ကျၢၢ်ဒိၣ်စိ စီၤမူတူစ့ဖိ တနုာ်လီၤဒုးဃုထၢသးလၢၤဘၣ်အသိး ခီကရဲးအပူၤ တၢ်ဆၢတဲာ်လီၤဝဲ လၢကရၢခိၣ်ဒီးကီၢ်ရ့ၣ်ခိၣ်လီၢ်လၤအံၤ တၢ်မၤအီၤန့ၢ်ထဲခံဘျီလီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကရၢခိၣ်ဒီးကရၢခိၣ်လီၢ်လၤအံၤ တၢ်မၤအီၤန့ၢ်ထဲခံဘျီလီၤ. တၢ်တခါအံၤဒီး ခီပညီ ယိၤတဲဝဲဒၣ် เป็นได้แค่สองสมัย ကဲဘၣ်ခံဘျီလီၤ. အခီပညီ သၢဘျီတဘျီန့ၣ် ဒိးဃုထၢအသးတန့ၢ်လၢၤဘၣ်. ယဆိကမိၣ်ဒ်န့ၣ်မ့ၢ်နီၤ မ့ၢ်တကမၣ်ဘၣ်န့ၣ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် အတၢ်ဘျၢတခါ ဒီး ဟီၣ်ခိၣ်ဒီဖျၢၣ်ဒီးအမၤသးဒ်အံၤလီၤ. အခီပညီန့ၣ်ဒီးခံဘျီ တမံၤဂ့ၤတလါဂ့ၤဒီး အဝဲဒၣ်တၢ်ကစီၣ်ဒုးကွဲးဝဲဒၣ်ဒ်အံၤ ဒီးလၢကတၢၢ်န့ၣ် ကွဲးဝဲဒၣ်က့ၤဒ်အံၤ အပူၤကွံာ် 16 ဘျီတဘျီ KNU ခီကရဲးအံၤ ဘၣ်တၢ်မၤတ့ၢ်အီၤဖဲ 2017 န့ၣ် လါအ့ဖြ့ၣ်အခါဒီး ဒ် KNU တၢ်သူၣ်ထီၣ်လီၤဆီအသိး လီၢ်ခၢၣ်သးကီၢ်ရ့ၣ်ဒီးကီၢ်ဆၣ်အပတီၢ်န့ၣ် ကဘၣ်မၤဝဲခီကရဲး 4 နံၣ်တဘျီဘၣ်ဆၣ် ခီဖျိ COVID တၢ်အိၣ်သးဒီးကီၢ်ပယီၤသုးဟံးန့ၢ်ဆူၣ်တၢ်စိတၢ်ကမီၤတၢ်အိၣ်သးတဖၣ်အဃိ တၢ်သုးကွံာ်ဝဲခီကရဲးအံၤ 2 နံၣ် ဒီးဖဲ 6 နံၣ်မး တၢ်က့ၤမၤကဒါတၢ်ဃုထၢအံၤန့ၣ်လီၤ. တၢ်တခါအံၤဒီးပသ့ၣ်ညါလံ. တၢ်မၤတဘၣ်ဘၣ် ခီဖျိလၢတၢ်ဆူးတၢ်ဆါ ခီဖျိလၢအဝဲဒၣ် တၢ်ဟံးန့ၢ်ဆူၣ်တၢ်စိတၢ်ကမီၤသ့ၣ်တဖၣ်အဃိန့ၣ်ဒီး အဝဲဒၣ်တၢ်ဃုထၢတကဲထီၣ်ဝဲဒၣ်ဘၣ်နီၤ. တမံၤဂ့ၤတလၢ်ဂ့ၤဒီး လၢလီၤတံၢ်လီၤဆဲးန့ၣ်ဒုး ပန့ၢ်ဘၣ်ကရၢခိၣ်လါသီလံ ပဒိၣ်စီၤကွဲၤထူဝ့ အဃိသတးဒီးန့ၣ်ဒီး ဒ်သိးဒီး ယတဲန့ၣ်လီၤ. အဝဲဒၣ်ကဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ် မူဒါဖးဒိၣ်တခါ လၢအဝဲဒၣ်ကီၢ်သူလ့ၤ အတၢ်ဖံးတၢ်မၤအပူၤ အဃိသတးဒီး ဒ်သိးယတဲဖဲမုၢ်ကီၢ်န့ၣ် တၢ်ကီတၢ်ခဲအိၣ်ဒီဒူၣ်ညါလၢအဝဲကဘၣ်ဃဲၣ်လီၤပှၤရှဲက့ၤဝဲဒၣ် အဃိသတးဒီးန့ၣ်ဒီး ဘၣ်ဟ့ၣ်ဂံၢ်ဟ့ၣ်ဘါအီၤလီၤ မၤတဘၣ်ဘၣ် ဘၣ်ဟ့ၣ်ဂံၢ်ဟ့ၣ်ဘါလီၤ. အနီၢ်ကစၢ်န့ၣ် အဝဲဒၣ်ပဒိၣ်ကွဲၤထူဝ့အနီၢ်ကစၢ်န့ၣ် ယလဲၤ ယထံၣ်ဘၣ်အီၤကစီဒီ ဖဲတၢ်အိၣ်ဖှိၣ်ဖးဒိၣ်လၢကီၢ်သူလ့ၤမၤဝဲဒၣ်လၢတၢ်လီၢ်တတီၤ အဝဲဒၣ်မ့ၢ်ပှၤလၢသ့စံးသ့ကတိၤတဂၤမူးမူးနီၢ်နီၢ် ယမ့ၢ်တဲတၢ်ကတိၤလၢာ်လၢာ်န့ၣ် ယဆ့ၣ်နီၤကနၣ်ဒီးတဲတၢ်န့ၣ် ယကနၣ်မုာ် မ့ၢ်ပှၤလၢကတိၤတၢ်သ့မူးမူးနီၢ်နီၢ်လီၤ. အိၣ်ဒီးတၢ်ကူၣ်ဘၣ်ကူၣ်သ့ကစီဒီ အဃိသတးဒီးန့ၣ်ဒီး လၢအပူၤကွံာ်ဒီး ပှၤမ့ၢ်ကတဲတမံၤတလၢ်ဂ့ၤဒီးမၤတဘၣ်ဘၣ် တၢ်အဝဲဒၣ် ပှၤကညီဒုးတပူၤဒီးပှၤအါဂၤအတၢ်စံးတၢ်ကတိၤဘၣ်. အဃိသတးဒီးန့ၣ်ဒီး ခဲခါအံၤဒီး အဝဲကဲထီၣ်က့ၤဝဲဒၣ်ကရၢခိၣ်လံ ဘၣ်ဟ့ၣ်ဂံၢ်ဟ့ၣ်ဘါက့ၤအီၤ ဘၣ်ဟ့ၣ်အီၤတၢ်ခွဲးတၢ်ယာ် ဘၣ်ဟ့ၣ်အီၤတၢ်ဆၢကတီၢ် တၢ်ဆၢကတီၢ်အိၣ်လၢအဝဲစုပူၤ 4 နံၣ် အခီပညီ အဝဲဒၣ်အလီၢ်လၤဝဲအံၤမး ယံာ်ဝဲဒၣ် 4 နံၣ် အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒါက့ၤ လၢအဝဲဒၣ်တၢ်အံးထွဲကွၢ်ထွဲ အဝဲဒၣ်တၢ်သုးတၢ်ကျဲၤတၢ်ရဲၣ်တၢ်ကျဲၤ တၢ်ပၢဆှၢ မ့မ့ၢ်ကဘီန့ၣ်ဒီး ကဲဝဲဒၣ်ကဘီခိၣ် အံၤန့ၣ် လၢ 4 နံၣ်တီၢ်ပူၤန့ၣ် ပဆၢမုၢ်လၢ်လၢအဝဲဒၣ်ကဒုးကဲထီၣ်ဝဲဒၣ်တၢ်ဆီတလဲက့ၤလၢအဂ့ၤ လၢကီၢ်သူလ့ၤအပူၤ တၢ်သဘံၣ်သဘုၣ်သ့ၣ်တဖၣ်ဒီး ကစှၤလီၤကွံာ်ဝဲဒၣ် အဃိသတးဒီးပဟ့ၣ်ဂံၢ်ဟ့ၣ်ဘါအီၤ ဟ့ၣ်ဂံၢ်ဟ့ၣ်ဘါလီၤ မၤတဘၣ်ဘၣ် အဝဲဒၣ်ကဂုာ်ကျဲးစၢး မၤဝဲဒၣ်အမူဒါလၢအဂ့ၤကတၢၢ် ဘၣ်မနုၤအဃိသတးလဲၣ်န့ၣ်ဒီး တၢ်ဘၣ်တၢ်နာ်န့ၢ်အီၤ ဒီးဘၣ်တၢ်ဃုထၢအီၤဒ်ဒီး ပဆီတလဲက့ၤတသ့လၢၤဘၣ်. ဘၣ်မနုၤအဃိသတးလဲၣ် ပှၤအါဂၤအတၢ်ဆၢတဲာ်န့ၣ်ဒီး ပကဘၣ်ပာ်ဂၢၢ်ပာ်ကျၢၤအီၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢတဟါညါအံၤလၢဒုးသ့ၣ်ညါတမူတကိးသ့ၣ်တဖၣ် ယဟံးန့ၢ်ဝဲလၢ KIC ကညီအတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.